ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအ့ဖြ့ၣ်ထီၣ် 13 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ ကတဲဘၣ်တၢ်ကစီၣ်အခိၣ်တီအိၣ်ခံထံၣ်နီၤ တဲထံၣ်မ့ၢ်လၢ ဒုၣ်ဒါသုးမီၤစိရိၤဆီလီၤအသးဖဲသူမွဲထးအသုးကလၢၤနီၤ ခဲအံၤန့ၣ် ဂုၤအလီၢ်ခံနီၤ ဟးထီၣ်ကွံာ်ဝဲတၢ်ကစီၣ်ပာ်ဖျါတခါနီၤ. ဒီးသုးကလၢၤလၢအဂၤသ့ၣ်တဖၣ်န့ၣ် တၢ်လၢနုာ်လီၤခးအီၤတၢ်ကစီၣ်ပာ်ဖျါနီၤ. သူမွဲထးဒီးဝဲလၢဝဲဒၣ်သုးက့ယဲၢ်တပၤမးနီၤ. ဒီးအဝဲတခါန့ၣ်မ့ၢ်လၢ မၠၣ်ဝတံၤမးနီၤ ရၤမတံဝ့ၢ်ခဲအံၤန့ၣ် တဲဒ်သိး ရၤမတံဝ့ၢ်ကဂၢၢ်ကျၢၤအဂီၢ်မးနီၤ ကမုၢ်ခုၣ်အဂီၢ်န့ၣ် ခဲအံၤ KNA နီၤ ကညီဒီကလုာ်သုးမုၢ်ဒိၣ်လၢသုးခိၣ်ဆံသူးအသုးကရၢသ့ၣ်တဖၣ်န့ၣ် ခဲအံၤ ပာ်လီၤဝဲဒၣ်အသုးအိၣ်ခိးဝဲဒၣ်ဝ့ၢ်န့ၣ် ပှၤ 600 ဃၣ်ဃၣ်နီၤ တၢ်ကစီၣ်ပာ်ဖျါနီၤ. တဲဆိလၢသုးက့ယဲၢ်နီၤ, ပဝဲဒၣ်သုးက့ယဲၢ်မးနီၤ သုးက့ယဲၢ်ဖဲသူမွဲထးနီၤ, သူမွဲကျိ အထးလီၤဆဲးမးနီၤ လီၤဆဲးတၢ်ခိၣ်လၢကျိန့ၣ် တနီၤနီၤတၢ်လၢကိးလၢ မ့ၢ်ပယီၤန့ၣ် ကိးလၢမံၣ်စိနီၤ တၢ်လၢမံၣ်စိန့ၣ် ထံကျိတိဖှိၣ်နီၤ, နမ့ၢ်ကွၢ်လၢတၢ်ဂီၤန့ၣ် အလီၤဂာ်လိာ်သးလၢထံကျိသၢဘိဆဲး ဆဲးဖှိၣ်လိာ်သးနီၤ, မၤသးသ့က့ၤနီၤ, တၢ်န့ၣ်အဃိန့ၣ် ကိးလၢမံၣ်စိနီၤ ထံကျိသၢဘိတိဖှိၣ်န့ၣ် တဲယဲန့ၣ်သ့က့ၤနီၤ. ဒီးလၢဝဲဒၣ်မုၢ်နုာ်တကပၤမးနီၤ အဝဲအိၣ်ဝဲဒၣ်ဒီးတၢ်လူၤဖဲန့ၣ် ဒုၣ်ဒါသုးမီၤစိရိၤဆီလီၤသးန့ၣ် ပကိးလၢသူမွဲထးသုးကလၢၤမးနီၤ, အနီၢ်မ့ၢ်ဘၣ်တဲတၢ်ကတိၤလၢသူမွဲထးန့ၣ် ကဘၣ်မ့ၢ်ဒ်ပာ်နီၤဆိမးနီၤ, လၢနပာ်န့ၣ်ဒီးပကိးလၢတၢ်ဆဲးလီၤထီၣ်လိၤလိၤသးဖဲတၢ်သုးကလၢၤန့ၣ် ဘၣ်ကိးလၢသူမွဲထးမးနီၤ, တၢ်သူမွဲကျိဒီးလၢတပာ်ဃီန့ၣ် ဘၣ်ကိးသူမွဲထးလၢတပာ်နီၤ လၢတပာ်န့ၣ် ပကိးလၢသူမွဲထးခဲလၢာ်မးနီၤ သူမွဲထးဟီၣ်ကဝီၤဒီးတၢ်လီၢ်ဖဲန့ၣ် လၢန့ၣ်ပာ်ဒီးကဆီဝါလ့လၢန့ၣ်ပာ်ဒီးသူမွဲထးက့ၤ လၢအံၤပာ်ဒီးသူမွဲထး အဝဲဒၣ်ကီၢ်ကၠီၣ်တဲၣ်သဝီမးနီၤ. ဒီးလၢအလိၤသးလၢထးခီပၤဒီး ပကိးလၢသူမွဲထးက့ၤန့ၣ် အဝဲကိးလၢချၢခိၣ်မးနီၤ. အဒုၣ်ဒါသုးမီၤစိရိၤသုးကလၢၤတဖျၢၣ်န့ၣ် တဲဒၣ်ဖဲမဟါပူၤတ့ၢ်ကွံာ်လါအ့ဖြ့ၣ်အသီ 10 န့ၣ်ဒၣ် အတၢ်ဃ့ၢ်ထီၣ်ဝံၤလံမးနီၤ ဂုၤအလီၢ်ခံဒီး ဟးထီၣ်ဝဲလၢအသုးကလၢၤလံန့ၣ် ပဝဲဒၣ် KNU ပှၤမၤဘူၣ်မၤရၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. သူမွဲထးဒုၣ်ဒါသုးမီၤစိရိၤအသုးကလၢၤအံၤန့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ် KNDO ကညီဂၤသးကရၢသုးသ့ၣ်တဖၣ် ဖဲစှၤသီအတီၢ်ပူၤန့ၣ် တၢ်လဲၤနုာ်လီၤခးဒီး sniper ကန့ၣ်အဃိဒီး အဝဲသ့ၣ်န့ၣ် ဟးထီၣ်ကွံာ်ဝဲဒၣ်န့ၣ်လီၤနီၤ. ဟးထီၣ်ဝဲလၢသုးကလၢၤန့ၣ်ခံသီမးနီၤ လါအ့ဖြ့ၣ် ဖဲလါအ့ဖြ့ၣ်အသီ 10 တခါ 12 သီဒီး 13 န့ၣ်အိၣ်ခံသီနီၤ. ကဒီးတၢ်ကစီၣ်န့ၣ် ပတဲဒိၣ်ဒိၣ်ထီၣ်လၢမးနီၤ. ဘၣ်ဆၣ်န့ၣ် ယတထံၣ်ဘၣ်ဖိလီၤတၢ်ကစီၣ်န့ၣ် မ့ၢ်ယတဲသ့ဘၣ် ဒီးယန့ၢ်ဘၣ်တၢ်ကစီၣ်က့ၤဘၣ် တၢ်ကစီၣ်န့ၣ် ပသ့ၣ်ညါန့ၣ်သ့ၣ်ညါလၢလါပူၤတ့ၢ်ကွံာ်န့ၣ် သူမွဲထးဟီၣ်ကဝီၤဖဲန့ၣ်န့ၣ် လၢထးခီတီတီနီၤ ဖဲမဟါကိၣ်န့ၣ်နီၤ ဖဲသုးရိၣ်တၢ်ဆၢလၢ်န့ၣ် ဒီးဒုၣ်ဒါသုးမီၤစိရိၤန့ၣ် အိၣ်ဝဲဒၣ်ဖဲ ကပီၤဒီးလၢကပီၤမးနီၤ လၢကပီၤတၢ်လူၢ်ခိၣ်န့ၣ် ဟဲလီၤဝဲထံန့ၣ်ထံ ပှၤထံၣ်အီၤလီၤန့ၣ် ဒ်သိးတၢ်ကဟဲထီၣ်ကဒါက့ၤဒီးလၢဟု ဖဲလဲၣ်လၢအဝဲဒၣ်သုးရိၣ်ထၣ်ညၣ်တဃိးကၠိမးနီၤ ပှၤတဲကန့ၣ် အဝဲဒၣ်ဖံပှၤထီၣ်သ့ဝဲဒၣ်ဖၣ်ပူၣ်ဆၢကတီၢ်လီၤနီၤ တဘျီဖဲန့ၣ်လီၤ. တဘျီန့ၣ် ပှၤသ့ၣ်ညါလီၤ ပှၤလဲၤနုာ်လီၤခးဒီးဖဲန့ၣ်တဘျီန့ၣ် အဝဲဒၣ် မ့ၢ်အကဃုကျဲလၢကက့ၤလီၤ ကက့ၤဘၣ်မ့ၢ်လၢဟီၣ်လိၣ်ကျိဘၣ်ဒီး အကဟဲထီၣ်တခီနီၤ အမ့ၢ်က့ၤလီၤဒီးကဘၣ်က့ၤလီၤသုတလၢ်ဃီဘၣ်လၢကၠိလိာ်ဘၣ်မးနီၤ. ကန့ၣ်ပှၤနုာ်ခးဖဲန့ၣ်ဒီး ပှၤစဲးခးတဒ်န့ၣ် စဲးခးတုၤသူမွဲထးလီၤ ဒီးပှၤမၤကူမနုၤလီၤခးဒီး drone ညါခးဒီး အဝဲဒၣ် sniper ယတဘၣ်အိၣ်တသ့လၢအလီၤဒီး ဂုၤဝဲလီၢ်ခံက့ၤလီၤဝဲလၢခီတပၤမးနီၤ. ဒီးလၢခီတပၤက့ၤလီၤဝဲဖဲကၠိလိာ် ကၠိလိာ်ဘျီက့ၤလၢမဲာ်လဲၤထးမးနီၤ. မဲာ်လဲၤထးလီၤဒီးက့ၤလီၤဝဲလၢဟီၣ်မၤဒီ ဟီၣ်မၤဒီလီၤဒီး လၢကီၢ်ကီၢ်ထးန့ၣ် ကန့ၣ်အဃိန့ၣ်ကတုၤကီၢ်ကီၢ်ထးန့ၣ် တဲဒၣ်ကီၢ်ကီၢ်ထးသဝီပူၤန့ၣ် ပှၤသဝီ ပှၤတဝီဖိတအိၣ်လၢၤဘၣ်နီၤ. တဘျီဝဲခီဟီၣ်ကဒါဒီးလၢမုၢ်ထီၣ်တပၤဒီး က့ၤဃီၤလၢဟုကဆီဝါလ့မးနီၤ. ကဆီဝါနီၤ စံးဘျုးဒီးနီၤ ကဆီဝါကစၢၢ်န့ၣ် တဘျီက့ၤဃီၤဖဲန့ၣ်က့ၤဒီး က့ၤဃီၤအိၣ်ဝဲလၢ နိၣ်ဒ့နီၤ. ဖဲန့ၣ်ဒုၣ်ဒါသုးမီၤစိရိၤသုးကလၢၤအိၣ်ခံဘၣ် နိၣ်ဒ့သုးကရၢန့ၣ် ကိးဝဲဒၣ်လၢ 913 နီၤ 913 ဒုၣ်ဒါသုးမီၤစိရိၤန့ၣ် အိၣ်ဆီလီၤသးဖဲမၤနၢၤပျီနိၣ်ဒ့လီၢ်ကဝီၤန့ၣ် သုးကလၢၤတဖျၢၣ် အဖျၢၣ်လၢကဆီဝါလ့မးနီၤ. ဒီးအဝဲသ့ၣ်န့ၣ် ဟဲက့ၤခီဟးသး က့ၤဃီၤဖဲန့ၣ်တနီၤနီၤ. တၢ်က့ၤဟဲက့ၤဃီၤတလၢာ်ဒံးဘၣ်ဒီး တၢ်ကစီၣ်ပာ်ဖျါလၢန့ၣ် စီၤလီဖရဲၣ်ဃီနီၤ. မ့ၢ်လၢပှၤတဲလၢလံာ်လၢန့ၣ် တၢ်က့ၤလီၤကၠီလၢဖဲန့ၣ် လီၤဂာ်မၤတဲဖဲန့ၣ် မၤနၢၤပျီဝီန့ၣ် က့ၤလီၤကၠီလံ က့ၤလီၤက့ၤလီၤစုလၢ်လၢ်က့ၤဒီးတုၤလၢနတဲ မတၤလဲၣ်လၢ အဝဲဒၣ် ရှါညါသ့ၣ်မးနီၤ လၢရှါညါသ့ၣ်ကၠီလံဘၣ်တဲကန့ၣ် နမ့ၢ်စရီဖရဲၣ်ဖိစလီၤဒ်တကၠီဒံးဘၣ် ကီၢ်ကီၢ်ထးန့ၣ်တဟးထီၣ်ဒံးဘၣ်နီၤ တအိၣ်ဒံးမး နကက့ၤဃီၤဝဲအလၢ်လၢ်န့ၣ် ကအိၣ်မးနီၤ ဒ်သိးတၢ်ကစီၣ်ပာ်ဖျါအသိးန့ၣ် တဲတဘၣ်ယၤမး က့ၤကအိၣ်ဃိဒီးဖဲန့ၣ် နရၤအါထီၣ်မ့ၢ်အိၣ်ဝဲတဘူၣ်ဧါ ပှၤမ့ၢ်ယလဲၤယါဒီး drone ယံာ်ယံာ်ဘျီန့ၣ် အိၣ်တဘူၣ်ဘၣ်နီၤ အဘၣ်မနုၤလၢနပာ်ကဒီး သုးက့နွံပာ် သုးက့ဃုတပာ်ဒီး ပှၤထီၣ်သ့ တုၤလၢမၠၣ်ဝတံၤထီၣ်သ့ဒံးမးနီၤ ကနၣ်ဝဲတၢ်ကျါဒီးအိၣ်နာ်က့ဘျံးတအိၣ်ယါန့ၣ်အဃိန့ၣ် ကဂုၤဝဲလီၢ်ခံကက့ၤဝဲမးနီၤ မ့ၢ်လၢ တၢ်ကစီၣ်လၢအမုာ်လီၤမးနီၤ မ့ၢ်က့ၤဝဲယဲန့ၣ် ဒုၣ်ဒါသုးမီၤစိရိၤတခီန့ၣ် မ့ၢ်တအိၣ်လၢဖဲန့ၣ်နီတဂၤလၢၤဘၣ် လီၢ်ကဝီၤဖဲန့ၣ် ဃိလၢကျိန့ၣ်ဒီး ပှၤလ့ထီၣ်လ့လိၤဝဲ ကိးညါမးနီၤ. ဖဲသူမွဲထၣ်နီၤ သူမွဲထၣ်တကးဘၣ် သူမွဲထၣ်ဆၢလီၤ သုတဲမဲာ်လဲၤထၣ်လဲၣ် သုတဲလၢမဲာ်ပာ်သ့ၣ်နၤသ့ၣ်န့ၣ် မီၤစိရိၤသ့ၣ်တအိၣ်နီၤလၢၤဘၣ်ဒီး တဝီဖိန့ၣ် ဟဲက့ၤဆီလီၤက့ၤသးလၢကစၢ်ဒူသဝီ ဟဲထီၣ်လၢ သီၣ်လဲၤထၣ်သ့ၣ် ဟဲပှ့ၤတၢ်လၢသူမွဲထၣ်သ့ၣ် ထီၣ်ထီၣ်လီၤလီၤဝဲဒၣ်သဘျ့မးနီၤ. ဒီးတကးဒံးဘၣ်ဖဲမဲာ်လဲၤထၣ်နာ်က့န့ၣ် မ့ၢ်ဝဲဒၣ်လၢညါန့ၣ် ဈေးကွက်ဖးဒိၣ်လီၤမးနီၤ. ဒုၣ်ဒါသုးမီၤစိရိၤလၢဖဲန့ၣ် ပက့ၤဆီလီၤဒီးသး ဆီလီၤဒီးဂ့ၤဒီးတရံးနၤဘျီဒီး က့ၤမၤဒီးအိၣ်ထီၣ်ဒီးတၢ်ကူၣ်လဲၤမၤကျါလီၢ်ကျဲဖဲန့ၣ် ကျီမနၢ်ထီၣ်ကျဲဖဲန့ၣ်ဒီး ကိညါဖးဒိၣ်နီၤ. ကျီမနၢ်န့ၣ် ဟဲထီၣ်တုၤဖဲန့ၣ်ဘျီ တီဒီးတချံမနီၤ. မ့တမ့ၢ်ကျီမနၢ်န့ၣ် နီၣ်ထီၣ်ထံဂီၤန့ၣ် တုၤလီၤလၢလၢကပီၤဂ့ၤ ထီၣ်တီလၢတၢ်ဖီခိၣ်ဂ့ၤ ကျီမနၢ်န့ၣ် တၢ်ဘၣ်ဒိဆါက့ၤမးနီၤ. ဃိတကျိန့ၣ်ထံန့ၣ် အမ့ၢ်ဟဲ တုၤဝဲဖဲမဲာ်လဲၤထၣ်ဒီး နဲလဲၤတီက့ၤဖဲန့ၣ်ဘျီဒီး ကျီမနၢ်န့ၣ် ကိညါမးနီၤ. ဒီးပနၢ်ဒီးတဃဲၤလီၤထဲန့ၣ်ဘၣ် အလုၢ်အပှ့ၤဒီးကဂ့ၤမးနီၤ. နာ်က့ခဲအံၤ ကျဲဖျိ ကျဲန့ၣ်မ့ၢ်ဖျိဘၣ်ဆၣ်န့ၣ် ကျီမနၢ်န့ၣ် နတီနညီလၢၤဘၣ်နီၤ. တၢ်ကျဲဖျိန့ၣ် ပလဲၤလၢ four wheel, four wheel န့ၣ် တီမနၢ်န့ၣ်ပှဲၤဒုးလဲၣ်နီၤ. ကျီမနၢ်န့ၣ် ဘၣ်တီလၢဆီၣ်ဝ့ကါနီၤ. တညီဒီးဘၣ်ကဘၣ်ဟဲလၢခီလီၤနီၤ. ကဘၣ်ဟဲနီၣ်လၢခီန့ၣ် ဟဲဖၠးဝဲလၢ မဲာ်လဲၤထၣ်ကျဲလၢအပူၤတ့ၢ်နီၤ. လီၤစုလၢနိၣ်တယၤပျီတက့ၢ် စုနပၤတက့ၢ်လီၤစုလၢလၢခီခီဒီး ခီလီၤစု ဘီကၠိၣ်ဘီနီၤလၢနပၤနီၤ. ဘီကၠိၣ်လၢဘီနီၤက့ၢ်လီၤစုသုးက့တၢန့ၣ် ကျီမနၢ်ကထီၣ်ကျဲဖဲန့ၣ်လၢပူၤတ့ၢ်လၢညါနီၤ. အဝဲန့ၣ်န့ၣ်မ့ၢ်ဝဲ ဘၣ်တဲမ့ၢ်တၢ်မၤနၢၤလၢအဖးဒိၣ်တမံၤမးနီၤ. သုမွဲထၣ်တမံၤလီၤကဲသဘျ့လံနီၤ. ဒ်န့ၣ်အသိး ပဝဲဒၣ်လၢ ပသုးက့ယဲၢ်လီၢ်ကဝီၤမးနီၤ. ပသုးက့ယဲၢ်လီၢ်ကဝီၤန့ၣ် မ့ၢ်လၢဖၣ်ပူၣ်ဃီဒီး သ့တန့ၢ်ဒံးဘၣ်လၢစီၤတၢ်ကစီၣ်ပာ်ဖျါနီၤ. အိၣ်ဒၣ်ဝဲဒၣ် ဗျူဟာကုန်း မးနီၤ. ဗျူဟာသုးကလၢၤမးနီၤ. ဗျူဟာသုးကလၢၤခီန့ၣ် အအိၣ်တွဲခိၣ်သးဒီးအသုးကလၢၤ အသုးတခ့ရ့ၣ်န့ၣ်မးနီၤ. 30 ဒီး 31 နီၤ. အသၢလွံၢ်ဝါဒီးသၢလွံၢ်တၢ ဒီးဗျူဟာသုးဒီး လ့သိလ့သ့ၣ်တဖၣ်နာ်က့ဒီး က့ၤပာ်ဖှိၣ်ဖဲန့ၣ်သးဖဲန့ၣ်ခဲလၢာ်ယဲနီၤ. မ့ၢ်ပာ်ဖှိၣ်သးဖဲန့ၣ်ခဲလၢာ်ဒီး အသုးကျိၤဟဲထီၣ်ဒ်ဒီးပှၤတစှၤဘၣ်နီၤ. ပှၤဒံအါန့ၣ် ခးဒံမုၣ်မးတဒၣ်နီၤ. ဒံအါန့ၣ် နတၢ်လၢ drone န့ၣ်ဘၣ်ဒံအါမး. တၢ်မ့ၢ်အိၣ်ချိးသံသးလၢတၢ်ကိၢ်ပူၤအီၤဒီး တဲတဘၣ်ယဲဘၣ်နီၤ. တဘျီယကစးတဲဒီးဘၣ်လၢမၠၣ်ဝတံၤတၢ်ဂ့ၢ်နီၤ. တဲဝဲဒၣ် ရၤမတံဝ့ၢ်မး ဒ်သိးကမုၢ်ခုၣ်အဂီၢ်န့ၣ် ခဲအံၤန့ၣ် KNA ကညီဒီကလုာ်သုးမုၢ်ဒိၣ်သ့ၣ်တဖၣ်န့ၣ် ပာ်လီၤဝဲဒၣ်အသုးဖဲန့ၣ် အဂၤ 600 ဃၣ်ဃၣ်နီၤ တၢ်ကစီၣ်ပာ်ဖျါနီၤ. ဖဲမၠၣ်ဝတံၤဝ့ၢ်အံၤန့ၣ် မၠၣ်ဝတံၤဝ့ၢ်ခီမ့ၢ်ရၤမတံဝ့ၢ်မးနီၤ. ဒ်သိးကဂၢၢ်ကျၢၤကမုၢ်ခုၣ်အဂီၢ်န့ၣ် ပဝဲဒၣ်ကညီဒီကလုာ်သုးမုၢ်ဒိၣ်လၢ KNA နီၤ သုးခိၣ်ဆံၣ်သူးတီခိၣ်ရိၣ်မဲအသုးကရၢသ့ၣ်တဖၣ်န့ၣ် တခါပာ်လီၤဝဲဒၣ်အပှၤနီၣ်ဂံၢ်န့ၣ် 500 600 ဃၣ်ဃၣ်နီၤ အိၣ်ဆီလီၤဝဲသးဖဲမၠၣ်ဝတံၤဝ့ၢ်ပူၤနီၤ ဟံးဝဲတၢ်ဘံၣ်တၢ်ဘၢမးနီၤ. ဒ်သိး အဝ့ၢ်ကမုၢ်ခုၣ်အဂီၢ်နီၤ တၢ်တရံးဘံဘူတအိၣ်အဂီၢ်န့ၣ်မး အဝဲဟံးအမူဒါပာ်လီၤဝဲဒၣ်အသုးမုၢ်ဒိၣ်သ့ၣ်တဖၣ်န့ၣ် KNA ပှၤ အခိၣ်တဂၤစံးဝဲအသိးသ့ၣ်ညါမးလီၤနီၤ. ခီပညီ KNA အရာရှိန့ၣ် ကမ့ၢ်ဝဲလၢမဟါလၢသုးခိၣ်ဆံၣ်သူးတဲလီၤလၢကစၢ်ပှၤဆှၢတၢ်ကလုၢ်န့ၣ် နဟူးတလံၤပိာ်ပဲာ်မးနီၤ. တၢ်ခါဘျီဒီး တဲလီၤတၢ်န့ၣ် နကဒါတဘၢလၢၤဘၣ်နီၤ. ခီပညီဖဲယဲၢ်သံန့ၣ်အိၣ်မးနီၤ နဆှၢတၢ်ကလုၢ်န့ၣ် ခီပညီနကစၢ်ပှၤမးနီၤ. နကစၢ်ပှၤဘၣ်ဆၣ်န့ၣ် သိးလၢနကစၢ်ပှၤန့ၣ် အဝဲဆှၢဒီးလၢအတကိးတဂၤဘၣ် တကိးဘျီဆှၢဒီးတဂၤန့ၣ် တဘျီန့ၣ် ဟီၣ်ခိၣ်ဒီဖျၢၣ်သရၣ်လီၤသးထံၣ်ဃီန့ၣ် တလံၤပိာ်ပဲာ်လၢၤနီၤ. ဝဲပှၤတဆှၢဝဲန့ၣ်လၢကနၣ်လၢပှၤတဲန့ၣ် ပနၢ်ဟူခဲလၢာ်လီၤမးနီၤ. ကဝဲကညီဒီကလုာ်သုးမုၢ်ဒိၣ်မ့ၢ်လၢ KNA သ့ၣ်တဖၣ်န့ၣ် အဝဲဟးထီၣ်ကွံာ်ဝဲလၢဒုၣ်ဒါသုးမီၤစိရိၤစုဒုၣ်စုတဖၣ်လၢအပူၤတဘျီန့ၣ် အဝဲတကဲလၢ BGF မးနီၤ. ခီပညီကဲ BGF တၢ်ဃိန့ၣ် မ့ၢ်ဝဲဒၣ်လၢ သုးခိၣ်ဆံၣ်သူးတီခိၣ်ရိၣ်မဲဝဲဒၣ်အသုးကရၢတဖုအံၤနီၤ အဝဲခဲအံၤန့ၣ် ဟဲက့ၤအိၣ်ဆီလီၤက့ၤအသးဖဲမၠၣ်ဝတံၤဝ့ၢ်ပူၤနီၤ ဖဲရၤမတံဝ့ၢ်ပူၤန့ၣ် ပာ်လီၤဖဲပှၤအိၣ်န့ၣ် ပာ်ဖျါဝဲန့ၣ်လီၤနီၤ. ဒီးမ့ၢ်ဘၣ်ဃးလၢမၠၣ်ဝတံၤတိၤနီၤ ဒီးရဲစခန်းနီၤ အဝဲဒၣ်ဒီးသုး တၢ်အိၣ်တၢ်ဆိးလီၢ်တနီၤမးနီၤ သုးအလီၢ်ကျဲတနီၤန့ၣ် KNA သုးကရၢသ့ၣ်တဖၣ်န့ၣ် အနီၣ်ဂံၢ် 500 600 န့ၣ် အဝဲအိၣ်ဆီလီၤဝဲသးဖဲတၢ်လီၢ်သ့ၣ်တဖၣ်န့ၣ် အဝဲဒၣ် KNA အခိၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်ကစီၣ်န့ၣ် အကွဲးယမၤကွဲးလၢကနၣ်မုာ်ယနီၤ နီၢ်နီၢ်ပှၤတဲကလံၤကျါန့ၣ် ပှၤဘၣ်ဒိဆါရၣ် ဘၣ်ဒိအသ့ၣ်ဆါရၣ်နီၤ. ခီပညီန့ၣ် ဒ်သိးပှၤကထီၣ်ရှဲလဲၣ်မၤပျီဝဲဒၣ် မၠၣ်ဝတံၤဝ့ၢ်ပူၤန့ၣ် တၢ်လီၢ်အိၣ်ဒံးမး ဒ်သိးရဲစခန်းသ့ၣ်န့ၣ် နီၢ်နီၢ်န့ၣ် မ့ၢ်ရှဲလဲၣ် ပှၤထီၣ်သ့ဝဲပှၤရှဲခဲလၢာ်နီၤ. ပှၤထီၣ်သ့ ပှၤထီၣ်သ့ မၠၣ်ဝတံၤဖျၢၣ်ဘၣ်နီၤ လၢပူၤတ့ၢ်လၢ ပှၤထီၣ်လီၢ်တၢ်ကျဲ ပှၤသ့ဝ့ၢ်န့ၣ်ဖျၢၣ် 40 50 လံ ဝဲဒၣ်တဖျၢၣ်မးသ့န့ၣ် တဖျၢၣ်မးသ့ဘျီဒီး အဝဲဒၣ်ရဲစခန်းမး ပှၤသ့ဝဲတဘူၣ်ဒံးမးနီၤ ဘၣ်တဲယၤန့ၣ်နီၤ. ဒီးတကးဒံးဘၣ်လၢဝ့ၢ်ချၢဃံသ့ၣ်တဖၣ်န့ၣ် ပဝဲဒၣ် KNLA KNDO နီၤ သုးမုၢ်ဒိၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးဒီး PDF သ့ၣ်တဖၣ်အံၤနီၤ အဝဲန့ၣ်အိၣ်ဆီလီၤသးတၢ်ချၢဃံမးနီၤ. အဝဲဒၣ်မ့ၢ်ဝဲဒၣ်လၢ အဝဲဒၣ် ကီၢ်ကၠီၣ်တဲၣ်တၢ်ကစီၣ်ကလုာ်သန့လၢ Thai PBS မး TPBS ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. တဲဝဲဒၣ်ခီဖျိလၢ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဒ်သိးလၢအဝဲဒၣ်တဘၣ်ဝဲတၢ်ကီတၢ်ခဲဘၣ်မးနီၤ. ကန့ၣ်အဃိန့ၣ် KNA အဝဲဒၣ်ကညီဒီကလုာ်သုးမုၢ်ဒိၣ်သ့ၣ်တဖၣ်န့ၣ် အနီၣ်ဂံၢ် 400 500 600 ညါနီၤ ဘျီပာ်လီၤပာ်ဝဲန့ၣ်လၢ ကမျၢၢ်ထံဖိကီၢ်ဖိအတၢ်ဘံၣ်တၢ်ဘၢဂီၢ်မး အဝဲတဲယၤန့ၣ်မးနီၤ. ဒီးဆၢကတီၢ်ခဲအံၤန့ၣ် ဖဲ မၠၣ်ဝတံၤဝ့ၢ်ကိဖီန့ၣ် တၢ်ပၢပြးဃီန့ၣ် တၢ်လဲၤတရံးသးသ့ၣ်တဖၣ်န့ၣ်ဒီး ဒ်သိးကလဲၤဝဲသ့ၣ်န့ၣ် မ့ၢ်တၢ်ကရူၢ်ကရၢဖဲလဲၣ်တဖုန့ၣ် အဝဲဒၣ်ကတီခိၣ်ရိၣ်မဲတၢ်တသ့ၣ်ညါဒံးဘၣ်နီၤ. ဒီးဆၢကတီၢ်ခဲအံၤဒီး မၠၣ်ဝတံၤတၢ်လီၢ်န့ၣ်ဒီး အိၣ်ဝဲဒၣ် KNA နီၤ, KNLA ဒီးဝဲဒၣ် KNDO ဒီး PDF နီၤ, သုးလွံၢ်ဖုနီၤ ခဲအံၤပာ်ဖျါဝဲနီၤ. လၢမဟါကိၣ်န့ၣ် တဲဝဲလၢသုးသၢဖုနီၢ်နီၢ်ဒီး ဘၣ်တဲလၢ KNLA ဒီး KNDO န့ၣ် သုးတဖုဃီမးနီၤ. အနီၢ်နီၢ်သုးသၢဖုမး မ့ၢ်ယိၤကွဲးပျါနီၤ. တၢ်မၤခဲအံၤန့ၣ် ကွဲးလီၤဝဲဒၣ်သုးန့ၣ်လွံၢ်ဖုနီၤ. ပာ်ဖှိၣ်မၤသကိးဝဲဒၣ် ဟးတဲဝဲက့မးနီၤ, ဟးဆှၣ်ဝဲဒၣ်ဖဲတဲ မၠၣ်ဝတံၤဝ့ၢ်ပူၤန့ၣ် မၤဝဲတၢ်ဘံၣ်တၢ်ဘၢမးနီၤ, ဒ်သိးကမျၢၢ်ထံဖိကီၢ်ဖိသ့ၣ် အဝဲဒၣ် ကအိၣ်ဝဲမုာ်ခုၣ်ခုၣ်နီၤ. ပၢပြးသ့ၣ်တဖၣ်အံၤ အဝဲဒၣ် တၢ်ကူၣ်လဲၤမၤကၤဂ့ၤနီၤ, တၢ်လဲၤထီၣ်လဲၤထီသ့ၣ်တဖၣ်နာ်က့န့ၣ် ဟံးဝဲမူဒါဒီးမၤဝဲဒၣ် အဝဲဒၣ် တၢၣ်ပီၣ်တၢၣ်ပီၣ်လိာ်သးမးနီၤ. ကန့ၣ်ကထိန်းချုပ်ဝဲဒၣ် မၠၣ်ဝတံၤအဝ့ၢ်ပူၤန့ၣ်ဒီး အဝဲသ့ၣ်တဲတၢၣ်ပီၣ်တဲတကျိသးန့ၣ်လီၤနီၤ. ဒီးဆၢကတီၢ်ခဲအံၤန့ၣ်ဒၣ် မ့မ့ၢ်လၢတၢ်ဖီၣ်စုကဝဲၤကရူၢ်ကရၢမ့ၢ်လၢ KNU KNLA PC နီၤ, Peace Concert န့ၣ် ဒီး DKBA ဒီး KNA သုးသ့ၣ်တဖၣ်န့ၣ် အဝဲသ့ၣ်ထံၣ်လိာ်သကိးသးလံနီၤ. ဘၣ်တဲသကိးလၢ အဝဲဒၣ်မၠၣ်ဝတံၤဝ့ၢ်ကိပူၤန့ၣ် တၢ်မုာ်တၢ်ခုၣ်အဂီၢ်န့ၣ် သ့ၣ်တဖၣ်န့ၣ် အဝဲသ့ၣ်တၢၣ်ပီၣ်တဲသကိးသးလံနီၤ. တၢၣ်ပီၣ်တဲသကိးသးအဂ့ၢ်အကျိၤန့ၣ် မ့ၢ်လၢသုးခိၣ်ဒိၣ်တဂၤအမံၤလၢ နိုင်မောင်ဇော် နီၤ, စံးဝဲဒၣ်န့ၣ်လီၤနီၤ. တၢ်လၢသုးခိၣ်ဒိၣ် နိုင်မောင်ဇော် တဂၤန့ၣ် အဝဲကဲဝဲလၢ လီၢ်ကဝီၤတၢနီၤ, အထူးလူၤယိၤယ့ အဝဲတၢ်ဘံၣ်တၢ်ဘၢဝဲဒၣ်အသုးရ့ၣ်မးနီၤ, အသုးရ့ၣ်ခိၣ် အမံၤလၢ နိုင်မောင်ဇော် နီၤ, စံးဝဲဒၣ်န့ၣ်လီၤနီၤ. အိၣ်ဆီလီၤသးပှၤန့ၣ် အိၣ်ဖဲ မၠၣ်ဝတံၤဝ့ၢ်နၢ်ဟူအမံၤသ့ၣ်ညါတၢ်ဃီနီၤ. သုးခိၣ်တဂၤလၢပဒ့ဝဲဖီၣ်န့ၢ် PDF ဖိန့ၣ်ထံၣ်ဧါ, sorry, လၢကီၢ်ကၠီၣ်တဲၣ်ဘၣ်ဖီၣ်န့ၢ် PDF ဖိန့ၣ်ထံၣ်ဧါ, တၢ်တဂၤန့ၣ် ပှၤဆှၢန့ၢ်အီၤမးနီၤ, ဆှၢလီၤဝဲဟ့ၣ်လီၤဒီး မီၤစိရိၤအထီၣ်လီၤယဲန့ၣ်နီၤ. ဒီးပှၤမၤသံအီၤလံခဲအံၤန့ၣ် တလိၣ်တဲလၢၤဘၣ်နီၤ, တကဆၢနီတပူၤလၢၤဘၣ်နီၤ. ဒီးဒ်န့ၣ်အသိးန့ၣ် ပမ့ၢ်တဲလၢဝဲဒၣ် KNA အတၢ်ကစီၣ်န့ၣ် တကိးလၢမံၤလၢ BGF လၢၤဘၣ်နီၤ, BGF ဒီးကနၣ်တမုာ်ဝဲမးလၢ KNA နီၢ်ကီၢ်န့ၣ် ပှၤ အတၢ်ဖံးတၢ်မၤတခါအီၤဒ်လီၤမးနီၤ, ဆီတလဲဘၣ်အမံၤဘၣ်ဆၣ်န့ၣ် တၢ်ဖံးတၢ်မၤန့ၣ် တခါဃီလီၤနီၤ, မ့ၢ်လီၤပှၤတန့ၣ်လီၤ မၤတၢ်လၢဒုၣ်ဒါသုးမီၤစိရိၤအဂီၢ်ဒ်န့ၣ် တဲသ့လီၤနီၤ, ဘၣ်တဲကမးနီၤ. ကန့ၣ်အဃိန့ၣ် ခဲအံၤန့ၣ် ဝဲဒၣ်ကညီကီၢ်စဲၣ်ဘၣ်ဃးလၢ အရၤရမတံဝဲန့ၣ် ပဝဲဒၣ် KNA ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် စးလၢ လါအ့ဖြ့ၣ် 11 သီန့ၣ် အဝဲဒၣ်ထီၣ်သ့န့ၢ်ဝဲခဲလၢာ်မးနီၤ, ပၣ်ဃုာ်ဖဲမၠၣ်ဝတံၤန့ၣ် နောက်ဆုံးန့ၣ် သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအဝဲဒၣ် 75 နီၤ. ဘၣ်ဆၣ်န့ၣ် 75 နီၤ ဖဲမဟါမၢ်လီၤန့ၣ် တၢ်လဲၤခးဒီး drone drop bomb ဒ်နီၤ အက့ၤအိၣ်ခိၣ်သးဖဲန့ၣ် တိၤခါလၢ်န့ၣ်မးနီၤ. နောက်ဆုံးန့ၣ် ကလဲၤတၢ်ကစီၣ်န့ၣ် ပာ်ဖျါန့ၣ် လၢတၢ်ကစီၣ်လၢဝဲတပာ်ပာ်ဖျါန့ၣ် အတၢ်မ့ၢ်တၢ်တီက့ၤလီၤ, တၢ်ဟဲထီၣ်လိၤလိၤ တဲသုးကျိၤဟဲထီၣ်လံ ဟဲထီၣ်လံ ကဟဲတုၤလံတုၤလံဘျီန့ၣ် ဟဲတုၤတပှၢ်တၢၢ်နီၤ. ဒီးတၢ်ကစီၣ်န့ၣ် ဟဲလၢကျဲတီၤန့ၣ် ပခးတဘျုးတီၤဘၣ်ဆၣ်နာ်က့န့ၣ် အထဲကါန့ၣ်ဟးဂီၤလွံၢ်ဘ့ၣ်လံဒၣ်, အထဲကါန့ၣ် ခဲလၢာ်ဟဲထီၣ်ဃိးဘ့ၣ်မးနီၤ, ဃိးဘ့ၣ်လွံၢ်ဘ့ၣ်ထီၣ်က့ၤလွံၢ်ဘ့ၣ်နီၤ ဟဲထီၣ်တံၢ်တံၢ်လီၤ. အဝဲဒၣ် ဒုၣ်ဒါသုးမီၤစိရိၤန့ၣ် တဲဝဲဒၣ် တၢ်အဝဲသ့ၣ်ထီၣ်ဝဲတၢ်ဒုးတၢ်ယၤတဘျီအံၤန့ၣ် စိဝ့တီခိၣ်ရိၣ်မဲမးနီၤ. စိဝ့တီခိၣ်ရိၣ်မဲလၢအကစၢ်ဟ့ၣ်တၢ်ကလုၢ်ဟဲထီၣ်နီၤ, ဘၣ်ဆၣ်န့ၣ် စိဝ့န့ၣ် တၢ်ကစီၣ်ဟးထီၣ်လၢအဘၣ်ဒိမးနီၤ, ဘၣ်ဒိ ကမ့ၢ်ထီၣ်မ့ၢ်မ့ၢ်န့ၣ် တၢ်ကစီၣ်န့ၣ်ပာ်ဖျါနီၤ. အဝဲ ဘၣ်ဒိဘၣ်ဆၣ်နာ်က့န့ၣ် လၢအခၢၣ်စးဒီးပှၤကဟ့ၣ်တၢ်ကလုၢ်ပှၤဖျါန့ၣ်အိၣ်တနီၤဒံးဘၣ်နီၤ. ဒီးအိၣ်ဝဲဒၣ် စိဝ့ဖီလာ်ဒီး အိၣ်ဒံးလၢဒုးယၤ အဝဲဘၣ်ဒိခံဂၤလဲၣ်နီၤ, အဒုးယၤခိၣ်တဂၤန့ၣ်ဘၣ်ဒိက့ၤ, အစိဝ့န့ၣ်ဘၣ်ဒိက့ၤ, အန့ၣ်ဘၣ်ဒိခံဂၤလဲၣ်လီၤ. ကဲကူကၢ်ယါဘျါသးဖဲ ကၣ်သးယၤ ကၣ်သးယၤဒီးဖဲဟံးအီစီဆှံက့ၤအိၣ်ဝဲဒၣ်ယၢ်ကွဲးန့ၣ်လီၤဘၣ်နီၤ. ဖဲတၢ်လီၢ်တတီၤန့ၣ် တၢ်ဆါဟံၣ်ဖးဒိၣ်န့ၣ် အဝဲသ့ၣ်ကိးန့ၢ်ဝဲကသံၣ်သရၣ်တချၢဃ့ဝဲ, ကသံၣ်သရၣ်လၢအကစၢ် ကသံၣ်သရၣ်လၢန့ၣ် နၢ်ဝဲတသ့ဘၣ်, ကိးဝဲဒၣ်ကသံၣ်သရၣ်လၢဟံး ကီၢ်လီၤသူမး India ကီၢ် ကသံၣ်သရၣ်လၢအယိန့ၣ် အကၠီထူကူၣ်ပရကူၤနီၤ, လၢပှၤကူစါယါဘျါဒၣ်ဘၣ်ဃးလၢအထူးတၢ်ထူးတၢ်ပျၢ် တၢ်ဃံတၢ်ကွဲသ့ၣ်တဖၣ်န့ၣ်, အတၢ်န့ၣ်တဘၣ်လၢကျိရ့ၣ်ဘၣ်, ဘၣ်လၢသ့ၣ်ရ့ၣ်ဝၣ်ရ့ၣ်လၢ ဘံလၢမံၤအက့ရ့ၣ်ယါန့ၣ်ဘၣ်ဒီးနီၤ, တၢ်ဘၣ်န့ၣ်အဃံန့ၣ်ဘၣ်ဒိဝဲ, မ့ၢ်အခီၣ်န့ၣ် တၢ်ဘၣ်လၢအခီၣ်န့ၣ် အခီၣ်န့ၣ်ဘၣ်ဒီးလၢ ဖၠးဝဲသ့ၣ်သ့နီၤ, မ့ၢ်ဖၠးဒုးကဲထီၣ် ပှၤဘၣ်က့ဘၣ်ကွဲဒ်သိးယၤလၢနီၤ, ဝဲဒၣ်ဒီးပတၢ် ဘၣ်ကျိမးနီၤ, ဘၣ်ကျိဒီးအဃံကၢ်ဒီးဘၣ်ဒီးထူၣ်ဒီး လိၣ်တဲလၢအသးလၢအဘၣ်န့ၣ် တုၤလၢမုၢ်ဆါနံၤန့ၣ် ညိၣ်လဲၣ်သးန့ၣ် မဟူန့ၢ်နီတစဲးဘၣ်နီၤ, တၢ်မ့ၢ်ဟးဒီးသ့ဒ်ကန့ၣ်မး ဟးသ့ဒီး ဟးလၢကၠူယၤလီၤမးနီၤ, မ့ၢ်အဂ့ၢ်အိၣ်နီတမံၤလၢၤဘၣ်နီၤ. စိဝ့နာ်က့န့ၣ် အတၢ်မ့ၢ်ဘၣ်လၢအဆဲးပာ်ယါန့ၣ်ဒီး အဝဲကဘၣ်တွံၢ် ယတွံၢ်လဲၤဘၣ်ဒီး ယဆိကမိၣ် ဒီးတၢ်ကစီၣ်န့ၣ် ယကစးတဲဒၣ်လၢဘၣ်ဃးလၢ မဟါန့ၣ် ဒုၣ်ဒါသုးမီၤစိရိၤအတၢ်သံစရီနီၤ. ဒုၣ်ဒါသုးမီၤစိရိၤအသံစရီမဟါန့ၣ် တၢ်န့ၣ်ပာ်ဖျါဖဲ သံဒီးပှၤဖီၣ်သမူမးနီၤ. ပှၤဖီၣ်သမူန့ၣ်ဖဲ ကရ့ၣ်နံၤကီၢ်စဲၣ်ဖဲဖးစီဝ့ၢ်မ့ၢ်နီၤ 58 ဂၤနီၤ ဘၣ်ဃုာ်ဒီးအဘံၣ်အမုၢ်အသုးခိၣ်သုးနၢ်ဒီဒူၣ်နီၤ ပှၤ 58 ဂၤကျါန့ၣ် တၢ်လၢပကအိၣ်လၢယံာ်တၢ်ရှဲ တၢ်လၢယံာ်တၢ်ရှဲန့ၣ် မ့ၢ်သုးက့ခံပၢပြးလီၢ်ဝဲမ့ၢ်နီၤ တၢ်တီၤန့ၣ်သံ 14 ဂၤက့နီၤ စကဲကီၢ်ဒိၣ်လၢမိၢ်ယၤကီၢ်ဆၣ်မ့ၢ်န့ၣ်သံဝဲတဂၤ, စကဲကီၢ်လၢဆီအူကီၢ်ဆၣ် ဆီအူဝ့ၢ်ပူၤန့ၣ်သံတဂၤနီၤ, တနီသရံၣ်ကီၢ်လၢပလီကီၢ်ဆၣ်န့ၣ်သံလွံၢ်ဂၤ သုးက့လွံၢ်တၢ်ဒုးကစီၣ်တဘိက့နီၤ, ဒီးတနီသရံၣ်ကီၢ်လၢလီလိၤန့ၣ်သံတဂၤက့နီၤ လီလိၤန့ၣ်, တဘျီလၢမါဒလ့ကီၢ်ဒိၣ်လၢမၤတရၤကီၢ်ဆၣ်အပူၤန့ၣ် သံဝဲတဂၤ ပှၤဖီၣ်သမူန့ၣ်တဂၤ ဟဲပာ်လီၤတၢ်စုကဝဲၤန့ၣ် အလင်းဝဲနီၤ, လၢမါဒလ့ကီၢ်လၢကၠီၣ်စဲၣ်န့ၣ်ခံဂၤနီၤ, ဒီးလၢမကွ့ကီၢ်ဒိၣ်လၢစလ့ကီၢ်ဆၣ်အပူၤန့ၣ်သံဝဲတဂၤနီၤ, တလၢကီၢ်စဲၣ်ဖဲသံဖြူဇရပ် ကီၢ်ဆၣ်အပူၤန့ၣ်သံဝဲခံဂၤနီၤ, မဟါတနံၤန့ၣ် ပာ်လီၤဝဲတၢ်စုကဝဲၤဒီးဖီၣ်သမူန့ၢ်ဒီးသံဝဲန့ၣ် အိၣ်ဝဲ 85 ဂၤန့ၣ်လီၤနီၤ, မ့ၢ်လၢဝဲဒၣ်တၢ်ပၢၢ်ဆၢပကရူၢ်ရၢပာ်န့ၣ် တအိၣ်နီတဂၤဘၣ်န့ၣ် မ့ၢ်တၢ်ကစီၣ်လၢအမုာ်န့ၣ်လီၤနီၤ, ဒီးတၢ်ကစီၣ်ခဲလၢာ် ပှဲၤပှဲၤနီၤ စံးဘျုးဝဲမိၢ်သရၣ်သမါလၢကွၢ်ယကတၢ်ကစီၣ်အံၤ အိၣ်ဆူၣ်လၢကီးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.